အိၣ်ဆူၣ်လၢစဲး ဒီပုၢ်ဒီဝဲၢ် ယအဲၣ်ဒိးဟဲတဲတၢ်တခါမး, အဝဲ တဘၣ်လိာ်သးဟဲထီၣ်ယၤဘၣ်နီၤ, ဖီဝါတဘၣ်ယသးတမုာ်ဘၣ်တပှၢ်တၢၢ်လီၤမး, အဝဲဒၣ် ယဖိဒိၣ်မး ယဖိဒိၣ်လၢထံမုၢ်ထၣ်န့ၣ်မး, ယဖိဒိၣ်လၢထံမုၢ်ထၣ်န့ၣ် ကရၢမိၢ်ပှၢ်လဲၤခွဲသုးန့ၣ်မး, အခီၣ်ထံးခါန့ၣ် တဲဒၣ်ကဆ့ဝဲဒၣ်လၢအပုၢ်တဂၤ, ကတၢၢ်တၢၢ်ဘျီ ယနၢ်ဟူလၢခံကတၢၢ်ဘျီဒီး အဝဲဒၣ် အကစၢ်လီၤ အကစၢ်ဘၣ်လဲၤက့ၤ လၢနီၢ်ဒိၣ်တဂၤလီၤ ဘၣ်လဲၤက့ၤမး, ဒီးယတဲပျးနၤ, အမိၢ်န့ၣ်မး အဒီတခွါတယၢ်လီၤ အမံၤလၢနီၢ်တၢ်ဝါနီၤ, အပၢ်န့ၣ် အပၢ်စ့ၢ်ကီးန့ၣ် အနံၣ် 60 ဘျဲၣ်လံ နီၢ်တၢ်ဝါန့ၣ် အဖးဃီတယၢ်လီၤမး, ဒီးအခိၣ်နူာ်တမၤတၢ်မၤဘၣ်ဒီး အဆိက့ၤဟးဂီၤလၢအနီၢ်ဆံးခါနီၤ, အဖိခွါန့ၣ် အဖိခွါဝဲၢ်ကအိၣ်တဂၤလီၤ အဖိခွါန့ၣ် အိၣ်ယဲၢ်ဂၤပြံဒံပြီကဒီးနီၤ, အခီၣ်ထံးခါန့ၣ် အကဟံးဝဲဒၣ်လၢအပုၢ်တဲဝဲဒၣ်, အဝဲၢ်တဂၤန့ၣ်မး ဘၣ်ဘုၣ်အီၣ်က့ၤအမိၢ်အပၢ်မး အနးနးကျ့ၤကျ့ၤအီၣ်မးတအိၣ်ဘၣ် နးမ့ၢ်ညါနးတုၤထဲန့ၣ်, မ့ၢ်ဘျီဒုးဒီးကအမိၢ်ဒီးအခိၣ်နူာ်တမၤတၢ်မၤဘၣ် ဒီးတပံၤဘၣ်ပျၢ် ဒီးအပၢ်တသးပှၢ်ပျၢ်, နကွၢ်ဝဲ အလဲၤဟံးဝဲသးတိၢ်ဒံးနီၤ, ပဆိကမိၣ်အသးန့ၣ် မ့ၢ်အတအီၣ် မ့ၢ်အသးပူၤန့ၣ် မ့ၢ်အတအီၣ်မံၤဘၣ်အဃိဧါနီၤ, အတဲတမံၤအမၤတမံၤ, အခီၣ်ထံးခါန့ၣ် မ့ၢ်ဘၣ်လဲၤဟ့ၣ်လီၤလၢအပုၢ်ဂၤန့ၣ်မး ဟိၣ်ခိးလၢအဖိသၣ်န့ၣ် လဲၤမ့ၢ်ဘူၣ်န့ၣ် ပအဲၣ်လီၤ, ဒီးအကစၢ်နာ်က့မး ယဖိဒိၣ်ခွါအဲၣ်ဘီထူန့ၣ်မး ဒီးအကပ့ကညါနီၤ တမ့ၢ်လၢအကဲနၣ်လ့ဃ့နီတဘျီဘျီဘၣ်, လၢညါတၢ်အိၣ်သးဂ့ၤခါန့ၣ်မး မ့ၢ်ပှၤကးကဝး မ့ၢ်ပှၤကတိၤထၣ် မ့ၢ်ပှၤနိၣ်ဖိအထံမုၢ်ထၣ်, လဲၤစ့ၢ်ခီလိာ်သး လဲၤကဲနၣ်လ့ဃ့, လဲၤဟးမၤဒၢၣ်လိာ်သးလၢဖိကျါ လဲၤလၢဖိကျါန့ၣ် လၢအီဖးတဝီန့ၣ် လဲၤမၤဒၢၣ်လိာ်သး, ဟးထိလိာ်သး တလံလၢတၢ်ဒူၣ်န့ၣ်သုတကိးဘၣ်, လၢယဖိဒိၣ်တဂၤအံၤန့ၣ်မး အကဲဒၣ်ကပ့ကညါသုမၤဂီၤသုကိးဂီၤသုသးတိၢ်ဒံးနီၤ, သနာ်က့ဒုးသုကိးန့ၢ်နီၤ အဘၣ်နီတမံၤမံၤဘၣ်, နာ်က့သုမ့ၢ်ဟ့ၣ်လဲၤအီၤတၢ်မဲာ်ညါယဖိဒိၣ်န့ၣ်မး, အမ့ၢ်ဘၣ်တမံၤမံၤဒုးဝဲန့ၣ်ဒုး ယဆိၣ်သုလၢကိာ်ပူၤတဘူၣ်ဘၣ်န့ၣ်မး ယကဆိၣ်သုလၢယသးနီၤ, အဃိန့ၣ် အဖီၣ်ဝဲယသးခိၣ်မံၤနီၤ ယဖိဒိၣ်န့ၣ် ယအဲၣ်ဒိးတဲပၠးယၤမး, ဖီၣ်ဝဲအမိၢ်န့ၣ် ဖှီၣ်ဖှီၣ်ယာ်ယာ်ပၢ်ဂီၤဒီး အနံၣ်အိၣ် 60 ဘျဲၣ်လံ ကၢ်မၤယဲအီၤတဂ့ၤဘၣ်, သုဟံးဘျီန့ၣ် သုဟံးသုသးတိၢ်ဒံးမး, အဃိန့ၣ် တဘၣ်နီတမံၤဘၣ်နီၤ. ထံမုၢ်ထၣ်နီၤ, အဝဲဒၣ်အမိၢ်မ့ၢ်န့ၣ်မံၤလၢနီၢ်တၢ်ဝါနီၤ, အကစၢ်န့ၣ်မံၤလၢအဲၣ်ဘီထူနီၤ, အဃိန့ၣ် တမ့ၢ်ပှၤ အဖှီၣ်ဖှီၣ်ယာ်ယာ်တပှၢ်တၢၢ်န့ၣ် နးတချုးဒီးအမိၢ်ဒီးအပၢ်ဒီးသးပှၢ်နံၣ်အိၣ် 60 ဘျဲၣ်ဒီးအမိၢ်န့ၣ် အဖးဃီတယါစ့ၢ်ကီးလီၤနီၤ, ယအဲၣ်ဒိးဟဲတဲယၤန့ၣ်မး, အဘၣ်နဒုးလဲၣ် နသုတၢ်ဒိသူၣ်ဒိသးတအိၣ်နီတစဲးလၢၤယၤ အဝဲဒၣ်ကရၢမိၢ်ပှၢ်အဖိလံၤမး ပအဲၣ်ဒိးတဲပၠးနၤယၤမး, အခိၣ်ဘျီလၢ ယသ့ၣ်ညါလၢပျီတၢ်အိၣ်သးကကလဲၣ်, အဝဲဒၣ်လၢ အဝဲဒၣ်ယနီၢ်မုၢ်တံၤကျံန့ၣ် အဖိန့ၣ် ပီၤဒးဘီခံခံဂၤညါ, လၢခံကတၢၢ်န့ၣ် တမ့ၢ်အစၢၢ်လီၤကီၢ်ပာ်နီၤ, မ့ၢ်အသးဘၣ်ဒိကကလဲၣ်နီၤ, အပၢ်တဂၤန့ၣ်မး ခးသံလီၤကွံာ်အသးဒၣ်လီၤနီၤ, ယအဲၣ်ဒိးဟဲတဲယၤန့ၣ်မး မၤဘၣ်ဒိယ မၤဘၣ်ဒိယဖိဒိၣ်အမိၢ်ပၢ်သူၣ်သးက့ၢ်တဂ့ၤယၤဒီးနီၤ, အဃိန့ၣ် ယဖိဒိၣ်ခွါန့ၣ် အနီၢ်ဒိၣ်တဂၤလီၤ, ဘျီသုလဲၤဟံးအီၤသုသးတိၢ်ဒံးန့ၣ်, မ့ၢ်ဘျီ မ့မ့ၢ်လၢသုဝဲဒၣ်လၢကရၢမိၢ်ပှၢ် လၢအခိၣ်အနၢ်သ့ၣ်မတၤန့ၣ် အိၣ်လၢယိၤကီၢ်ပူၤန့ၣ် ဒီဒူၣ်နီၤ ဒီပုၢ်ဒီဝဲၢ်, ယအဲၣ်ဒိးတဲ အဝဲဒၣ်အ့စ့စ့လီၤနီၤ, အိၣ်လၢယိၤကီၢ်ပူၤ တ့ဟီၣ်ဟံၣ်အိၣ်ဃီအိၣ်စဲးပဲးစၢလီၤနီၤ, မ့မ့ၢ်ဝဲဒၣ်ပှၤ မ့မ့ၢ်ပဝဲဒၣ်အံၤမး ပနၢ်လံမး, ပနၢ်လံ မ့မ့ၢ်ကဲဒၣ် ပလီၢ်ဖုၣ်လံန့ၣ် သုခူၣ်လီၤဒံးထံကမျၢၢ်ဒံးနီၤ, တၢ်ထံၣ်န့ၣ်သု တၢ်ဒိသူၣ်ဒိသးတအိၣ်ယၤ, အဃိန့ၣ်သုကိးန့ၢ်မး, နာ်က့သုဘၣ် အကစၢ်လဲၤမ့ၢ်ဘူၣ်သးမ့ၢ်နၢမးနီၤ, အဝဲဒၣ်ဝဲယဒုးဂီၤနီၤ, မ့ၢ်သးမ့ၢ်တနၢဘၣ်ဒုး အဃိန့ၣ်ဒုး ယဖိဒိၣ်တဂၤဒုး မ့ၢ်ဘၣ်မံၤမံၤဒုးဝဲန့ၣ်ဒုး ယသူၣ်နၢ်ဟူလၢအဘၣ်နီတမံၤတဂ့ၤနီၤ, အဝဲန့ၣ်ဒုး ဒီးတၢ်ဒုးတၢ်ယၤကကဲထီၣ်န့ၣ်ဒုး အဝဲဒၣ်ယတၢ်မ့ၢ်ဘၣ်မံၤမံၤဒုး အဝဲန့ၣ်ဒုး ဒွးဘၣ်လီၤနီၤ, အဝဲန့ၣ်ဒုး ဟံးတဲစ့စ့လီၤ, မ့မ့ၢ်လၢအမ့ၢ်ဘူၣ်တၢ် မ့မ့ၢ်ဖိသၣ်လၢအမ့ၢ်ကဲနၢ် မ့မ့ၢ်လၢအမ့ၢ်ဘူၣ်တၢ်န့ၣ် လဲၤဟီဘၣ်နီတမံၤဘၣ်, လၢကဒီးယဖိစ့ၢ်ကီးနာ်က့ ယကန့ၣ်လီၤနီၤ, ယဖိနာ်က့ ပိာ်ခွါလဲၤလဲၤယလီၤနီၤသၢဂၤ, ပှၤတဲယၤ နဲဒၣ်နအိၣ်ယိၤကီၢ်ပူၤ, ယအိၣ်ယိၤကီၢ်ပူၤဘၣ်, ယက့ၤလီၤပှၤကညီကီၢ်ပူၤမးမးလီၤ, ယဲဒၣ်န့ၣ် အဘၣ်နတၤဒုးလဲၣ်, အဝဲဒၣ်ကျိချံကျါနတၤဒုးကျါ ယလဲၤဘျဲလံ, ယၤလီၤ ယကစၢ်က့ၤလီၤ, ယဝၢ်လၢကျိချံကျါလၢတၢ်ဖးဒိၣ်ကျါ က့ၤလီၤဘၣ်ပှၤဘူးထး, အဃိန့ၣ် ယဖိဒိၣ်န့ၣ် တမ့ၢ်လၢပှၤကညီလၢ အသးနၢၤမ့ၢ်ဘၣ်နီၤ, အသးမ့ၢ်နၢၤန့ၣ် ခွဲးဃီဘၣ်နီတမံၤမံၤဘၣ်, အံၤတဂၤန့ၣ် ဘၣ်ဟ့ၣ်လီၤဝဲဒၣ်နီၤ, 3 နံၣ်န့ၣ် ဘၣ်ဟ့ၣ်လီၤကလီၢ် 150 ညါ ဟ့ၣ်လီၤဝဲတန့ၢ်ဘၣ်ဒီး ဘၣ်လဲၤဝဲန့ၣ် လဲၤနၤလဲၤဒၣ်ဝဲဒီး ကွၢ်န့ၢ်ယမ့ၢ်ဂ့ၤက့နီၤ, ယအဲၣ်ဒိးဟဲတဲကန့ၣ်နီၤ, အဃိန့ၣ် တဘၣ်လိၣ်မၤယဖိဒိၣ်, ယဖိဒိၣ်မ့ၢ်ဘၣ်ဒိမံၤမံၤဒုး အဝဲန့ၣ်ဒုး အဝဲန့ၣ်ဒုးဒွးဘၣ်လီၤမး, အဃိန့ၣ် ယတဝဲယၤဒုးဘၣ်နီၤ, ယတဲသုမ့ၢ်တဝဲယၤဒုးဘၣ်န့ၣ် ယက ယဆိၣ်သုလၢကီၢ်ပူၤမ့ၢ်ဒူၣ်ဘၣ်ဒီး ယကဆိၣ်သုလၢယသးပူၤလီၤနီၤ. အဃိန့ၣ် ယအဲၣ်ဒိးတဲယၤန့ၣ်နီၤ, ယတၢ်ဘၣ်လဲၤတၢ်ကူၣ်ဘၣ်ကူၣ်သ့အိၣ်လီၤနီၤ. အဃိန့ၣ် ယဲဒၣ်န့ၣ်မး ပှၤကညီလၢမၤဘၣ်ထံးယဖိဒိၣ်အမိၢ်ပၢ်သူၣ်သး ဒီးအကစၢ်သူၣ်သးန့ၣ်ဒီး အဝဲဒုးဒွးဘၣ်လီၤနီၤ. အဃိန့ၣ် ယတဲယၤန့ၣ် ယဲဒၣ်န့ၣ်မး ယကဲကမျၢၢ်လီၤနီၤ. ယဆွေမျိုးယိၤတအိၣ်လၢသုးခိၣ်သုးနၢ်ဘၣ်နီၤ, ယကဲကမျၢၢ်လီၤနီၤ. ယဲဒၣ်တဲယၤန့ၣ်နီၤ. အဃိန့ၣ် ပှၤသုးက့ဃုပူၤဒုး ပှၤသ့ၣ်ညါယၤဘၣ် တအိၣ်နီတဂၤဘၣ်နီၤ. အဃိန့ၣ် လၢပဒီး ပှၤဘၣ်ဘူၣ်ဘၣ်ဒါ အဝဲဒၣ် ခံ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 ပဲၢ်ပၢ်န့ၣ် ခိၣ်နၢ်ပဲၢ်ပၢ်န့ၣ် အသ့ၣ်ညါယၤဘၣ်တအိၣ်နီတဂၤဘၣ်နီၤ. အဃိန့ၣ် ယတဲနၤ အဝဲဒၣ်န့ၣ် အဘၣ်နတၢ်ဒ်လဲၣ်, တဲမိၢ်လံၤမိၢ်လံၤနာ်က့နီၤ. အဃိန့ၣ်နီၤ တၢ်န့ၣ်နီၤ.